ကဲ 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 ဒီပုၢ်ဒီဝဲၢ်သ့ၣ် အဝဲအံၤမ့ၢ်ဝဲဒၣ်တၢ်ဂီၤမူခံခါတခါ လၢပဟဲ လၢကညီကီၢ်တဘျီညါအံၤ, ဒီးတၢ်ဂီၤမူတခါန့ၣ်ဒီး အဝဲဒၣ်ယကတဲသ့ၣ်နီၣ်ထီၣ်ဆိတံၤဖိသကိးဖိတစဲး လၢညါတဝီ ဒီးယဟဲထံၣ်လိာ်သးဒီးအဝဲဒၣ်ဖိဒိၣ်ခွါတဂၤအံၤ ဒီးအမိၢ်, ဒီးဖဲန့ၣ်အခါန့ၣ်ဒီး အမိၢ်န့ၣ်ဒီး လိၣ်ဘၣ်ဝဲဒၣ်တၢ်မၤစၢၤ, မၢယပာ်ဖျါထီၣ်န့ၢ်အီၤ တဲဝဲဒၣ်သးဖိခွါတဂၤအံၤ အခံပူၤတအိၣ်ဘၣ် တဲဝဲဒၣ်, အဃိသတးန့ၣ်ဒီး ကသံၣ်သရၣ်ဘၢၣ်လီၤန့ၢ်အီၤလၢအကပၤ, ဒ်သိးဒီးတၢ်ဂီၤမူလၢ သုထံၣ်ဘၣ်လၢအပူၤကွံာ်အသိး, အဃိသတးဒီးန့ၣ်ဒီး ဖဲန့ၣ်ယပာ်ဖျါထီၣ်ဝံၤဘျီန့ၣ်ဒီး ပှၤလၢအဆှၢဃီၤတၢ်မၤစၢၤအိၣ်ဝဲဒၣ် တနီၤစ့ၢ်ကီး, အဃိသတးဒီးန့ၣ်ဒီး ယကပာ်ဖျါထီၣ် ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် အမံၤအသၣ်န့ၣ်လီၤ. ကဲ လဲၤဆိလၢ အဝဲဒၣ်လံာ်ဒၢတိခိၣ်တဖျၢၣ်, လံာ်ဒၢတဖျၢၣ်အံၤန့ၣ် ပှၤမၤစၢၤတၢ်န့ၣ်ဒီး အမံၤအသၣ်အိၣ်ဝဲဒၣ်ကကါအံၤ, သရၣ်မုၣ်ဝါန့ဖီတဂၤ, သရၣ်မုၣ်ဖီလ့လ့ၣ်တဂၤ, ဝံၤဘျီန့ၣ်ဒီး သရၣ်မုၣ်ဟဲဂ့ၤဆွံ, ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ Utica, New York ကီၢ်အမဲရကၤ, မၤစၢၤဝဲဒၣ်ဖိဒိၣ်ခွါအဲၣ်ကလုာ်ထူန့ၣ် နွံမၢယဲၢ်ပီၢ်, အိၣ်လၢလံာ်ဒၢတဖျၢၣ်အပူၤအံၤ, ဝံၤဘျီန့ၣ် ဆူမဲာ်ညါတဖျၢၣ်ကဒီး တၢ်တဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးလီၤအမံၤလၢ J.S. Chris ဒီးအမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်, ပှၤသ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်န့ၣ်လၢ Aberdeen, South Dakota ကီၢ်အမဲရကၤ, မၤစၢၤဝဲဒၣ်ဖိဒိၣ်ခွါစီၤအဲၣ်ကလုာ်ထူ လၢအဝဲဒၣ်ကလဲၤဘှီဘၣ်က့ၤ အတၢ်ဆူးတၢ်ဆါတခါအံၤအဂီၢ်န့ၣ် 13,000 မၢန့ၣ်လီၤ. အိၣ်လၢလံာ်ဒၢတဖျၢၣ်အပူၤအံၤ, ဝံၤလီၤဆူမဲာ်ညါတဂၤကဒီး တၢ်တဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ်ဒီး အမံၤလၢ နီၢ်ဖရံဖရံမိၢ်, နီၢ်ဖရံဖရံပၢ်, အဝဲအိၣ်လၢ Saint Paul, Minnesota ကီၢ်အမဲရကၤ, မၤစၢၤဝဲဒၣ်ဖိဒိၣ်ခွါစီၤအဲၣ်ကလုာ်ထူန့ၣ် 10,000 ဘး အိၣ်လၢလံာ်ဒၢတဖျၢၣ်အပူၤအံၤန့ၣ်လီၤ. အကတၢၢ်တဖျၢၣ်, တၢ်တဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကဲဝဲဒၣ်ဒ့ခွါလၢတပာ်ဖျါအမံၤဘၣ်တဂၤ, ဒ်သိးဒီးယတဲပၠးလၢမဆါသိးလီၤ. အဝဲမၤစၢၤတၢ်တဘျုးဘျီညါလံ ဒ့ခွါတဂၤအံၤ, အဝဲဆှၢဃီၤဝဲဒၣ် အဝံသးစူၤ ဒ့ခွါတဂၤအိၣ်ဝဲဒၣ်လၢ Owensboro လၢ Kentucky ကီၢ်အမဲရကၤ, ဆှၢဃီၤဝဲဒၣ်စ့ 13,000 ဘး မၢမၤစၢၤဝဲဒၣ် ဖိဒိၣ်ခွါစီၤအဲၣ်ကလုာ်ထူန့ၣ်လီၤ. အဃိသတးဒီးန့ၣ်ဒီး ပဒိးန့ၢ်ဘၣ်ဝဲဒၣ်စ့ လၢလံာ်ဒၢလွံၢ်ဖျၢၣ်အံၤအပူၤ, လံာ်ဒၢလွံၢ်ဖျၢၣ်အပူၤန့ၣ်ဒီး စ့ပာ်ဖှိၣ်ခဲလၢာ်န့ၣ် 43,500 ပီၢ်, 43,500 ပီၢ်အဃိသတးဒီးန့ၣ်ဒီး ဒ်သိးဒီး ပှၤမၤစၢၤတၢ်သ့ၣ်တဖၣ်ဆှၢဃီၤဝဲဒၣ်ကျိၣ်စ့အသိးန့ၣ် ယကဟဲအးလီၤက့ၤ စ့သ့ၣ်တဖၣ်အံၤ လၢအမိၢ်အစုပူၤ, ဒ်သိးဒီးပှၤလၢအမၤစၢၤဘၣ်တၢ်သ့ၣ်တဖၣ် ကထံၣ်က့ၤဝဲဒၣ်လၢအကျိၣ်စ့ဟဲတုၤဝဲဒၣ် လၢပှၤလိၣ်ဘၣ်တၢ်မၤစၢၤအစုပူၤန့ၣ်လီၤ. ကဲ အဝဲန့ၣ်ဒီးမ့ၢ်ဝဲဒၣ်သုကျိၣ်သုစ့ လၢသုဆှၢမၤစၢၤ ဖိဒိၣ်ခွါစီၤအဲၣ်ကလုာ်ထူန့ၣ်လီၤ. ကဲ အဝဲဒၣ်ဝံသးစူၤဘၣ်ဖးလၢပှၢ်လၢကပၤတလီၢ်ကဒီးမးနီၤ, ကးဘၢဃာ်ဝဲဒၣ်, ဘၣ်တၢ်နီတမံၤဘၣ် ကးဘၢဃာ်ဒၣ်ဝဲ, တၢ်တခါအဝဲကးဘၢဃာ်ဝဲဒၣ် ဒ်သိးဒီးကဖျါဝဲဒၣ်ဘံၣ်ဘံၣ်ဘၢဘၢအဂီၢ်, လၢညါတဝီန့ၣ်ဒီး မၤသးဖျါဆူၣ်တစဲးဖိ, ကဲ ပှၤလၢအမၤစၢၤနၤသ့ၣ်တဖၣ်ဒီး နကတိၤစံးဘျုးစံးဖှိၣ်က့ၤအီၤတစဲးဖိ ဘျီဒီးပှၤလၢမၤစၢၤယၤဒီး ယစံးဘျုးစံးဖှိၣ်အီၤဒိၣ်မး, ယသးခုအီၤဒိၣ်မး, သးခုဖးဒိၣ်ညါလၢမၤစၢၤယၤဒီး, ယဖိခွါ ယဖိတၢ်စုမ့ၢ်အိၣ်ဒ်သိး မ့ၢ်အိၣ်ဒ်သိးပှၤယဆါလၢခံပူၤဒီး ယသးခုဒိၣ်မးယလီၤ. မ့ၢ်ဝံၤလံ, အဃိသတးဒီးန့ၣ်ဒီး မ့မ့ၢ်လၢ နကလဲၤဘှီဘၣ်က့ၤလၢတၢ်လီၢ်ဖဲလဲၣ်တတီၤလဲၣ်ခီန့ၣ် နတဲတဘၣ်ဒံးဘၣ်. တဲတဘၣ်ဒံးဘၣ်. အလုၢ်အပှ့ၤဒီး မ့ၢ်ကဘၣ်ထဲလဲၣ်မးဒီး ယတဲတဘၣ်ဒံးဘၣ်. အဃိန့ၣ်ဒီး ယတဲတဘၣ်ဘၣ်. မ့မ့ၢ်လီၤလီၤဆဲးဒုး ပဒိးန့ၢ်ဘၣ်စ့ 43,500 ပီၢ် လၢလံာ်ဒၢသ့ၣ်တဖၣ်အံၤအပူၤ. အဃိသတးဒီးန့ၣ်ဒီး မ့ၢ်အတၢ်န့ၣ်ကလၢာ်ပှဲၤဘၣ်လဲၣ်ခီ ယဆိကမိၣ်ဒၣ်န့ၣ်ဒၣ်နကဘၣ်ဟးသံကွၢ်ပၠးကွၢ်က့ၤ လၢမဲဆီးဆံးအါလဲၣ် လၢကံၢ်မဲဆံးအါလဲၣ် မ့တမ့ၢ်ဘၣ်ဃီလၢကီၢ်ပယီၤဆံးအါလဲၣ် ကကန့ၣ်မး နကနၣ်ပၠးကွၢ်လၢကဲကတၢၢ်တတီၤန့ၣ်ဒီး အဝဲဒၣ်ယဆိကမိၣ်ဒၣ်နကဘၣ်လူၤဆဲးကျိးသံကွၢ်ကွၢ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဖံးစၢၤမၤစၢၤ တၢ်ရဲၣ်တၢ်ကျဲၤခံခါတခါ လၢတၢ်တနံၤညါအံၤန့ၣ်လီၤ. တၢ်ကတိၤအိၣ်လီၤတဲာ်မံၤမံၤဒံးဧါ, လဲၤအဲၣ်ဒိးကတိၤပာ်ဖျါ ဒီးပှၤလၢမၤစၢၤဝဲမ့ၢ်အိၣ်ဒီး ပလဲၤဆူညါဆူညါ စ့မ့ၢ်တလၢဘၣ်မၤတဘၣ်လၢယဘၣ်. မ့ၢ် မၤစၢၤဝဲမ့ၢ်အိၣ်ဒီး ပတၢ်ဘျုးဖးဒိၣ် ပသးခုလၢပူညါ စံးဘျုးစံးဖှိၣ်ဝဲတပူညါက့ၤ. မ့ၢ် ပကဘၣ်လဲၤဆူညါဆူညါ မ့ၢ်ကလဲၤဆူညါဆူညါ ပတယာ်တဘၣ် ပတသ့ၣ်ညါက့ၤဘၣ်. မ့ၢ်ဝဲ မ့ၢ်ဝဲ ဒီးပတလဲၤဘၣ်နီၢ်ကီၢ်နီၢ်သဲးယံၤဒီး မ့ၢ်ယါဒီး သ့လံာ်သ့လဲၤနီတဘျီ တယာ်တဘၣ်ယံၤ. ယဆိကမိၣ်နကဘၣ်ဟးဃုသံကွၢ်ပၠးကွၢ်နီၤ. တၢ်ဘၣ်မနုၤဃိသတးလဲၣ် တၢ်ဖံးစၢၤမၤစၢၤဒီးဟဲနုာ်လီၤလံ. ယဆိကမိၣ်လၢနကစၢ်ဘၣ်လူၤသံကွၢ်ကဒါက့ၤလီၤ လၢန့ၣ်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  အဝဲဒၣ်နဘၣ်သူတၢ်ဆၢကတီၢ်တစဲးဖိနီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ဟဲဟ့ၣ်လီၤကျိၣ်စ့တၢ်မၤစၢၤသ့ၣ်တဖၣ် အတၢ်ဂီၤမူန့ၣ်လီၤ. ပကမၤကတၢၢ်က့ၤ ပတၢ်ဂီၤမူတကုာ်ညါအံၤ ဆိပာ်စၢၤထဲထဲအံၤလီၤ. တၢ်ဘျုးလီၤ.